အဝဲဟဲဝံအမါပှဲၤအသးပှၢ်လံအဝဲန့ၣ်န့ၣ် စိာ်မတၤသၣ်ခံဖျၢၣ်ဒီးဝံန့ၣ် တဲဘၣ်မ့ၢ်အမါတၢ်ဆံးဂီၤဖိလဲၣ် ဖးထီဖးထီ စိာ်မတၤသၣ်တမ့ၢ်ပနၢ်သၣ်ဘၣ် သ့ၣ်ညါလီၤဝဲလီၤသးကၠိ အိၣ်တကီဆူအသံလီၤဘၣ်ဒီး အကဲ ထီၣ်ဆါ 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 ဝဲမံနၤ ဝဲမံနၤယိ ထီၣ်ဆါန့ၣ်ဝဲနၤ ထီၣ်မဲာ်ဆါန့ၣ် အိၣ်လူၤကျီၢ်ဆဲ လူၤပျီၤလၢဝဲဒီး အဝဲ အဝဲဒုး အိၣ်ခိးနၢ်ခိးနၢ်တဲဒၣ်မး တၢ်န့ၣ်လီၤတဲာ်ပူၤလၢခွါ အဲၣ်အဝဲန့ၣ် အဲၣ်အဝဲန့ၣ် မူခီၣ်ထံးပူၤ မူခီၣ်ထံးပူၤန့ၣ် နတဟဲယၤဒီး မူခီၣ်ထံးပူၤအံၤ လၢမူခီၣ်ထံးပူၤမ့ၢ်တဲဒၣ်နတဟဲယၤ တဲဒၣ်န့ၣ် ဟဲလၢထီၣ်ဆါန့ၣ် နတုၤလီၤမလီၤ နတကွီၢ်အိၣ်ဖဲ ခံပူၤခိၣ်ထီၣ်လီၤဝဲဒၣ်န့ၣ် က့ၤမၤဝဲတၢ်တဘ့ၣ်န့ၣ် က့ၤမၤတၢ်တဘ့ၣ်န့ၣ် တၢ်တဘ့ၣ်န့ၣ်အိၣ်လၢအဃၢၤမးလီၤ စံၣ်ကၠီၤဟးစံၣ်ကၠီၤဝဲတၢ်တဘ့ၣ်န့ၣ် အခါန့ၣ်အိၣ်လၢလၢ် နက့ၤလီၤက့ၤကးအ့ၣ်ဂီၤလံ ဖဲလဲၣ်လိၣ်လဲၣ် ကြၢးမတံယါ ဖဲလဲၣ်လိၣ်လဲၣ် ဘၣ်ဃးလီၤ မၤစၢ်တဂ့ၤဒၣ် အိၣ်တကဲးဒံးလီၤ အလံ အိၣ်ဝဲ ကအီၣ်ဘျီကဲဘျီကဲတိၢ်ဝံၤ ပာ်ဒီလီၤ တၢ်တဲဒၣ်အီၣ်လၢသးဘီ ဘၣ်ပူၤလဲၣ် တဘျုးအိၣ်ဒံး ပာ်ဒီ လၢအိၣ်လၢကဘံန့ၣ် လၢဖးအါန့ၣ်ဧါ လၢခးပယီၤဘၣ် လၢခးပယီၤ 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 ပယီၤမုၣ် မူဒါအိၣ်လၢ ဘၣ်ဘၣ်ဘၣ် နံၤဝဲမုာ် ဘျးလီၤကျိဒ် ဟ့ၣ်တခိၣ် တခိၣ်ဘၣ်တကျိဒ် မၤန့ၢ်အကျိဖုတခိၣ်လီၤ ဃ့န့ၢ်ဖဲန့ၣ် မၤန့ၢ်အကျိဖုတခိၣ် ခဲဟံးထီၣ်ဟံးဝဲ အအိၣ်လီၤ ဟဲကၠီၤဝဲလီၤ ကျိဖု ဟဲလိကျိ ကျိဖုဧၢ နမ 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 အနမ့ၢ်အီစီၤဒီး နမ့ၢ်မၤ ဆွဲဘူၣ်ဘၣ် အီစီၤယဲၢ် ကွဲထူဝဲဖးဒီး ကွဲထူကၠိဒီး ကွဲထူကၠိ ကယၤ ဝဲပအိၣ်ဒီးပဟးဃုတဘၣ်ဘၣ် ဘၣ်တ့န့ၢ်သ့ၣ်ကူလၤ ဘၣ်ကျီန့ၢ်ဒီးဃဲၤယါန့ၣ် သ့ၣ်ညါအီစီၤဒုး အိၣ်ဒုးအိၣ်ဝဲ မ့ၢ်ဒီး ဘူၣ်ဘၣ်ဘူၣ်ဒုးတဲတဘၣ်ဘၣ် ဟးအီၣ်ကိးသးဒီး ဟး ဆါဝဲစံးလၢဆၢမ့ၢ်ယပီၢ် နမၤတဂ့ၤန့ၣ် ပအိၣ်တကိးပှၤကၠိလၢနီၤဝဲဒၣ် အိၣ်လၢကလံၤကလံၤန့ၣ် ပာ်ပ့ၤပိဆံ ပိဆံ တၢ်မၤတဂ့ၤတဲဒၣ်ဒီး ဒုးဒုးတၢ်ဆါ ဝံၣ်ပှၢ် ဝံၣ်ပှၢ် မ့ၢ်တၢ်လၢကျိပျၢ်ကျိ ကိးလီၤလံမၤတ ကိးလီၤ နဖိန့ၣ်ကွၢ်လီၤ တလၢကိးလီၤအီၣ်ကျဲလၢဝဲ နကိးလီၤလံ OK OK ဒီး OK OK ကနၣ်ဒါယုၢ်ဒါလီၤ တၢ်န့ၣ်ဒ်လဲၣ် OK OK နဆၢန့ၢ်ဂၤတၢ်လုၢ်လၢ OK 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 တၢ်ဘျုးလီၤ ယွၤဆိၣ်ဂ့ၤနၤထီဘိ တၢ်ဘျုးလီၤ OK နမၤပျီပသံဒီး အခါလၢယၤတသံပျးက့လီၤ ပှၤဒီးဒုး နတဲလီၤပှၤထူအတ့န့ၣ် တကဲလီၤ မၤတဂ့ၤ ပတဲသုဒီး ပမ့ၢ်ဖီၣ်တၢ်န့ၣ် သ့ၣ်ဖးဘျီလံဒီး ပှဲၤဘျီလံလၢ ပှၤပှ့ၤက့ၤတန့ၢ်ဘၣ်လၢ ယန့ၢ်ဘၣ်လံယ တၢ်ပှၤက့ၤပှ့ၤန့ၢ်ဝဲ တမ့ၢ်ပှၤပှ့ၤန့ၢ်ဝဲဘၣ်, ပှၤက့ၤပှ့ၤန့ၢ်ဝဲ တဲဝဲ, တဲဝဲလီၤ တမ့ၢ်ပှၤပှ့ၤန့ၢ်ဝဲဘၣ်. ပှၤဘံၣ်ဖိအိၣ်ဖဲလဲၣ်, ဘၣ်ကီဘၣ်, ပပံၤပိကံ, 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 ပိကံ, မုၢ်ကၢၤမ့ၢ်ထီၣ်သူဝဲ, အီၣ်တဘူၣ်ဘၣ်နၤ, ဘၣ်လၢအီၣ်တဘူၣ်, ယၤလၤဘၣ်, တနၢ်ဟူလီၤ ပြ့ပြ့ပြ့ ယၤယအီၣ်တဘူၣ်ဘၣ်, နၢ်ဟူယၤလီၤ, နၢ်ဆါ, မ့ၢ်ဘၣ်, ပလဲၤထံၣ်လံကဲဒီး, ထံၣ်လံကဲဒီး ဆါလံန့ၣ် ဘၣ်သ့ၣ်ညါလၢကဆူလီၤ, ဖဲထုးအယိာ်ယိာ်န့ၣ်ဖးလဲၢ်ညါနီၤ, လၢအဖီလာ်တဘိမ့ၢ်ထုးထီ ဒီး, ပပံၤပိကံ ပိကံ, ကဲထီၣ်ပှ့ၤလီၤ, မိၢ်ကံတဲလၢထီၣ်ပှ့ၤ, ထီၣ်ပှ့ၤ, ကယၤန့ၣ်ဘၣ်တဝံၤတက့ၢ်ခံဘျီန့ၣ် ဝဲအခိၣ်အိၣ်ဒၣ်ယၤဘၣ်, ကွၢ်လီၤဘူၣ်ဧါ ကၢ်လီၤကုသီတဝံၤလီၤသးခိၣ်န့ၣ်, တဲကျီယၤတဲတပှၢ်တၢၢ်, တမၤနီတမံၤ, ဟဲကီး, က့န့ၣ် ဂုာ်သီဖျၣ်မဲာ်, ဂုာ်သီဖျၣ်မဲာ်နီၤ, ဂုာ်သီတတီၤဖျၣ်ဒဲး ဖျၣ်လၢလၢညီလၢထးလီၤ ဖျၣ်ကီဒဲး, ဖျၣ်လၢခၢၣ်သးညီလၢဖီကဲးအိၣ် တ့မှံၤယၤကီ ဒဲး, တ့မှံၤယၤမှံၤဟီမးဝဲ, ဖဲပျၢ်ဝဲလဲၣ်, ဒ်မှံၤယၤကီဒဲး အခိၣ်ဘၣ်လဲၣ်, မ့ၢ်ကၠီဖံ, ဝ့ၢ်စ့, ဝ့ၢ်စ့, ဝံသီဘျီဝဲ, အိၣ်အဃိဒိၣ်ထံၣ်နၤ, တၢ်မွဲဟဲမံနီၤ, တၢ်ဖဲနီၢ်နၤကမၤလီၤယကဲကဲဒၣ် ဝဲကွၢ်လီၤသးမဲာ်တၢ်, သးဖဲနီၢ်, စးဖိစးဃုတဖိနၢ်ပၢ်ဒီးတဘၣ်, ဟဲကီး, ဟဲကီး, ဘၣ်ဒွံး, ဒွံး, ဒွံးဒီး, ပှၤဒံၣ်ဘ့, အိၣ်လၢပှ့ၢ်ဧါ, ဝဲပှ့ၢ်, ပှ့ၢ်, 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 အံၤသရၣ်ခံဂၤမ့ၢ်ဟဲဒီး ကစ့ၢ်နီၤနံၤဒီးဝဲနၤဒီး, ဝဲသရၣ်, ဝဲသရၣ် ဟဲဒံဧါ, ပှ့ၢ်, ဟဲဒံဧါ ပှ့ၢ်, အ့ၣ်ကံမီကၤဘၣ်ခမၠါ, တမ့ၢ်ကမီကၤ, ဟဲစံးဆူဘၣ်ဘၣ် ဟ့ၣ်ဝံၤညါအါဘၣ်, အိၣ်ဝဲ, အပှဲၤဝဲဒၣ်, တဲဝဲလီၤ လၢညါကတဲဝဲ, ညါဘၣ်ဖဲ, ဖဲမဟါန့ၣ် အဝဲဘူးကသံယီဒီး, ဘၣ်မ့ၢ်ဝဲ, မ့ၢ်အိၣ်တဲာ်တ့ၢ်ယါန့ၣ်လီၤ, တဲာ်တ့ၢ်ယါန့ၣ် ကိညါဝဲကဲဝဲဒၣ်ဆူၣ်ဝဲကဲ, မ့ၢ်အိၣ်တဲာ်တ့ၢ်ယါန့ၣ်ဒုးကွၢ်ဂ့ၤ, ကွၢ်ဂ့ၤ, အယၤဂ့ၤမးဝဲဒၣ်ဆူၣ်, ဝဲလၢ, မ့ၢ်ဝဲလံ, ဖီၣ်န့ၢ်ရှဲရှဲတ့နုာ်လီၤတနုာ်လီၤဘၣ်ဒီး အဝဲကၢ် သပှၢ်ကၢ်ဒၣ်ဝဲ, ဒ်ဝဲတဲ, ဖီၣ်န့ၢ်တ့, တန့ၢ်ဘၣ်, တုၤလၢဝဲဝံၤဒီး အညမနုၤ, ဒိးန့ၢ်ဘၣ်ဒီး video ကနၤ, ဒိးလၢတဂ့ၤ ဒိးလၢတဂ့ၤ, မၤပှၢ်တၢၢ်လီၤ, ဝဲတနၤဒုးအိၣ် အဝဲဝဲတနၤတအိၣ်, လၢအဝဲတၢ်ဝဲတနၤတအိၣ်လၢၤဘၣ် ကစၢ်ဒၣ်ဝဲတနၤအိၣ်ဝဲ, တၢ်န့ၣ်သ့နၤ, သုညဒီးဘူး, သုညဒီးဘူး သုညဝဲရှိ, ဘၣ်သ့လၢၤဘၣ်, ယနၢ်အိၣ်တၢ်သ့သ့လံဝဲ, အိၣ်ဝဲဒီး, အဲၣ်တၢ်မုာ်ဟဲမံနီၤနံၤဒီးနၤတီ, အဲၣ်တၢ်မုာ်ဟဲမံနီၤဒံးတီတီနီၤ, လၢမၤလိတၢ်ဝံၤလံဧါ နဟဲက့ၤလံ, နၤနၤဘၣ်, သရၣ်, သရၣ်ယၤ, ဝဲသရၣ်, ဝဲသရၣ်, ဝဲသရၣ် ဝဲတဲလၢဝဲသရၣ်, ဝဲသရၣ်, ဝဲသရၣ်ဘၣ်ဘၣ် ဝဲသရၣ်ဘၣ်ဘၣ် သရၣ်ပူၤ, သခိၣ်လၢဘီ ပခးပယီၤလၢ, တီ, အီနုနုအဖိခွါ, အီနုနုအဖိခွါ, အဝဲတဝံၣ်လၢၤဘၣ်, အထံတအိၣ်ဘၣ် အထံလဲၤလဲၤ, အထံတအိၣ်ဘၣ်, အထံတအိၣ်ဘၣ် အီကွံာ်, တၢ်ဟဲက့ၤလံ, ဟဲကီး, ဟဲကီး, ဘာမှမပြောနဲ့နော်, ငါနို့ရှိတယ်နော်, သောက်မလား, မသောက်ရင်သောက်မယ်, အီနူနူအဖိခွါ, အီနူနူအဖိခွါ, အဖီၣ်ဝဲတတုၤဘၣ်, အီနူနူအဖိခွါ, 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 အီနူ, တၢ်ပှ့ၤသးလၢာ်လံအပလီၢ်, အီထံၣ်အဖိခွါ, အီထံၣ်အဖိခွါ, အဖီၣ်လီၤတ့ဖီၣ်လီၤ နကိၢ်သးခံမၤဘူးတဂ့ၤ, နဘၣ်စံးလီၤ ယဲယမၤဘူးဘူးဘၣ်. ပှၤပာ်ကလီၤဖံနုာ်ပှၤကိာ်ပူၤဒၣ်လဲာ်မုၢ်ကန့ၣ်, ကလီၤပာ်ဘၣ်ထီဘၣ်ဝဲဘၣ်ကျီဘၣ်, ပှၤပာ်ကလီၤကဲဖိလီၤ, တၢ်ကဲလီၤ, ကဲဖိလီၤ, တၢ်ကဲလီၤတၢ်အါ, ကဲဘျီကဲ, နကဘၣ်ကွၢ်လီၤထံ, ဖဲမူခိၣ်ကၠိထံခံန့ၣ် ဘျီကဲ, ဘျီကဲဒိၣ်တံၤ ယရူတသ့လၢ, ဟဲဂီၤ, ထံဒိၣ်မးဒိၣ်ဝဲလံ, ပှၤတၢ်မူမံနီၤ, ထံဒိၣ်လီၤ ပှၤတၢၢ်န့ၣ်ဝဲဒီး, ဟဲဂီၤ, ထံဒိၣ်မးဒိၣ် ဝဲစဲးမး, ဟဲစဲးမး ပသးပလဲၣ်, အၢ နပဟးကိး, ဟဲစဲးမး, တၢ်ခံန့ၣ်, ဝဲလီၤသးဝံၤဒၣ်, သးပှၢ်မူတၢ်တၢ်ခံန့ၣ် အဝဲ, တအ့က့တံၢ်, အိၣ်လီၤလံလီၤ, တထံၣ်အီၤနီတံၢ်လီၤ ကအိၣ်သကိးဒီး, အလဲၤလၢဝ့ၢ်တဟဲက့ၤဒၣ်, တနံၤညါဟဲက့ၤအတဒီးစဲးလံ, ဝဲစဲးမး, ဝဲစဲးမး ပျဲလးမ့ၢ်လၢ, အိၣ်ဝဲနဟါမးဝဲဖိဝဲ, ပှၤကစးထီၣ်လီၤ, အလိၤလၢတၢ်မၤလၢ, မၤ, အလိၤလၢတၢ်မၤလၢ, မၤ, အတၢ်တယုၢ်န့ၣ်မး ယမံမုၢ်ဆါဃီ, အိၣ်ဒီးသရၣ်ပှၢ်ကဲ, အလိၤလဲၤမၤဟူဒၣ်မး, တလီၢ်လီၢ်ဒီး အလိၤလဲၤမၤဟူဒၣ်မး ယတမံတန့ၢ် ယဟဲထီၣ်ကွၢ် ကစၢ်ပှၤကညီလဲၤလဲၤဟံၣ်မဲာ်ညါ, အလိၤလၢတၢ်မၤဟူလၢ, မၤ, အဝဲဒၣ်န့ၣ် တၢ်ပျဲလဲၣ် အလိၤလၢတၢ်မၤဟူလၢ, မၤ, နမ့ၢ်မၤလီၤန့ၣ် အဝဲမၤလီၤ, အလိၤလၢတၢ်မၤဟူလၢ, နမ့ၢ်မၤထီၣ်န့ၣ် အဝဲထီၣ် နမ့ၢ်မၤလီၤ အဝဲလီၤ တၢ်ဘှံးသးယံၤလီၤ, မ့မ့ၢ်, တၢ်လၢဘျီ, လၢတဲသ့ကိၣ်န့ၣ်, ဖဲလၢ မုၢ်ဃ့တၢ်ဘ့ၣ်အဒိဘၣ်, အလါ, အလိၤလၢတၢ်မၤဟူလၢ, မၤ, အိၣ်, မ့ၢ်အီၤ, မ့ၢ်ကဲ, ကဲလီၤ, ကဲဒဲယၤ, လၢနဟံၣ်လီၤ, လဲၤပိာ်နခံ, အိၣ်ပှဲၤနခံ, ဖုယီၢ်ကလဲၤပိာ်နခံ, လဲၤဘၣ်, လဲၤဘူၣ်ဘၣ်, လဲၤကဲဘၣ်, ဆၣ်မသးအံၤန့ၣ် ကဆၣ်မသးခါလီၤမ့ၢ်ဧါ, မသးယံၤ, ငါလၢစံးဒီးမ့ၢ်မတၤဒီး, အိၣ်ဝဲ, ပနၣ်ရံၣ်လဲၣ်, နတဲလိာ်ကူၣ်ဖဲဟဲဟံးန့ၣ်, အစိအစိ, အလိၤလၢတၢ်မၤဟူလၢ, ဖဲဝဲဟဲဟံးတလါတမူကဲန့ၣ်, အသံဘၣ်လီၤ, ဘၣ်လီၤသံလဲၣ် အကလံၤတအိၣ်လၢၤဘၣ်ယၤ, အတသါလၢၤဘၣ်, တသါလၢၤဘၣ် မ့ၢ်အကလံၤတအိၣ်လၢၤ, ပှၤကညီန့ၣ် ပတြီတန့ၢ်ဘၣ် တၢ်လၢပှၤကညီန့ၣ် ကျဲတဘိန့ၣ်ဘၣ် ကျဲတဘိန့ၣ်ဘၣ်က့ၤလီၤ ကိးဂၤဒဲးလီၤ, နကက့ၤဆိ ယကက့ၤဆိ ပတသ့ၣ်ညါဘၣ်, အဖီလီၤသ့ အသၣ်လီၤသ့ အထူၣ် အဖီလီၤသ့ အထူၣ်အကၢ်သ့ ကလံၤဟဲအကၢ်သ့, မၤလၢ, တၢ်အိၣ်ဒံးဧါ, အိၣ်, အိၣ်လၢဟံၣ်, အလိၤလၢ, အထူၣ်မၤက့ၤလီၤ နအူမၤခွါသ့ၣ်, ဟ့ၣ်လီၤညါသိးဘူးဒံးနလီၢ်ခံန့ၣ် အသးမး, အံၤ အိၣ်လီၤ ထူၣ်လံကွၢ်, ထူၣ်မဟုတ်လံကွၢ်, တၢ်မၤတဂ့ၤပတဲလီၤဒီး, တၢ်န့ၣ်ဒုးလိၣ်လၢကညါသိးအါဝဲနခံ, တၢ်မၤတဂ့ၤပတဲနၤဖိဒီး, နသယိၣ်စီၤလူဝဲဒၣ်လီၤ ယသ့ၣ်ညါကၢ်သိးယတၢ်ကလီၤစှၤ, သယိၣ်စီၤလူပသ့ၣ်နထူၣ်ယထူၣ်မီၤ, တဲဒုး တကဘၣ်မၤနညါသိးလီၤ, မၤကညါသိးနမၤ, ဝံၤတၢ်, ပှၤမုၣ်ကရၢခွါက့ၤန့ၣ်လီၤလဲၣ်, တဘၣ်ဘၣ်န့ၣ် အတၢ်မ့ၢ်ကဲဒၣ်တဘၣ်, သယိၣ်စီၤဒၣ်ခံထါလီၤ, သယိၣ်စီၤလၢလဲၣ်, ဘၣ်ဝဲလၢ, ဘၣ်လီၤ. အကလိပထိ, ဖီၣ်န့ၢ်ဝဲကျိဘိမး အကလိပထိ, ပထိ, ထိ, ယနီၣ်လီၤလၢဖးတက့ၢ်လီၤတဲာ်ဒၣ်လီၤ အဝဲတၢ်မး, ဖးတက့ၢ်အိၣ်ဟဲက့ၤလီၤတဲာ်ဃဲဒီး, အတဲဖိန့ၣ်မး, မုၢ်ဆဲးအဝဲတၢ်ကပီၤဆဲးန့ၣ် အမဲာ်သၣ်ဖျါတစ့ဘၣ်ယၤ, ယလဲၤကးဘၢန့ၢ်အီၤ အမဲာ်သၣ်ဟဲဖျါစ့ဒီး ကိညၢ်ဝဲ, တဲတဲ ယလူၢ်မူအီၤလံကျးဒီးပီၢ်လီၤတဲာ်ကါအံၤလီၤ. အလိၤလၢဒၣ်မလါမါ, တၢ်မ့ၢ်စံးမီၤစံးလၢမါ, မၤဃုကဲလီၤ, အမ့ၢ်အခွါတချုးဝဲဒၣ်, မၤဆိဘၣ်ဒၣ် အီကဒံဒၣ် အီ, အလိၤလၢဒၣ်မလါမါ, နမၤအံၤဒိၣ်နတၢ်ဒိၣ်လီၤ, ဟဲဝဲလၢဆဲး ဘၣ်ဃးဘၣ်နတၢၢ်ဝံၤဒီး, ထူန့ၢ်အီၤမ့ၢ်မူနီၢ်ဒီး, ထူဘၣ်, အလီၤ, တဘိၣ်အီကသံၣ်သ့ၣ်ညါဝဲဒၣ်ယထံၣ်, ယထံၣ်ဘၣ်, စံးကၠွဝဲ, ကၠွ, အပနၢ်, ဟဲကိးကိး ကိးသးမလါ, ဘၣ်လၢခိၣ်တဘၣ်, ဝဲစဲးမး, ဟဲက့ၤဖဲလဲၣ်, ဝဲစဲးမး, အီမးသူကိၢ်, ယလဲၣ်, အီမးသူဝဲ, အီဒ်တဂ့ၤ အီဒ်တဂ့ၤ, ဘၣ်ဘၣ်ဃးဖိချ့ချ့, သီဝံၤလၢကိးကိး, ကူဒီးဘ့ၣ်လီၤဖျီၣ်ခံလဲၤကၠီဒီး လဲၤလဲၤတပှဲၤကိာ်ပူၤန့ၣ် ကွၢ်ဒီးဖီၣ်သးဒီး လဲၤဖီၣ်ဝဲဘၣ်ဖၠးဒီး ဘျီဒုးဝံၤတၢ်ယွၤန့ၣ်.